ယွၤတၢ်ဆိၣ်ဂ့ၤဆိၣ်ဝါဘျုးဖှိၣ်ထူးထီၣ်အါ လၢနီၢ်ခိနီၢ်သးကလီၤဘၣ်လၢသုလိၤ, မ်တၢ်ဃူတၢ်မုာ် တၢ်အီၣ်ကုၢ်အီပှဲၤ, တၢ်အိၣ်ဆူၣ်အိၣ်ချ့, တၢ်ဂံၢ်တၢ်ဘါ, တၢ်အဲၣ်တၢ်ကွံ ကပၢတၢ်လၢပသးကံၢ်ပူၤ လၢပဟံၣ်ဖိဃီဖိအပူၤ, လၢပတၢ်အိၣ်ဖှိၣ်အပူၤ, လၢပကရၢမိၢ်ပှၢ်အပူၤ, အစိၤစိၤဃၣ်ဃၣ်န့ၣ် တၢ်ဆၢဂ့ၤဆၢဝါန့ၣ်လီၤ. ပစံးဘျုးယွၤအဘျုးအဖှိၣ်လၢပ KBC USA တၢ်သးခုကစီၣ်ဝဲၤကျိၤ အတၢ်လဲၤတရံးသးဆၢက့ၤအလီၢ်အနံၣ် 10 ပှဲၤထီၣ်ဝဲဒၣ်ဒီး မ့ၢ်တၢ်သူၣ်ခုသးခုဒိၣ်ဒိၣ်အါအါလၢ ပဝဲဒၣ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်လီၤ. လီၤဆီဒၣ်ပဝဲဒၣ်လၢဟဲတုၤလၢကီၢ်အမဲရကၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. ပထံၣ်ဘၣ်လၢမိၢ်ပၢ်ဖံဖု လၢစးထီၣ်သူၣ်ထီၣ်ဆီလီၤဝဲဒၣ် တၢ်သးခုကစီၣ်ဝဲၤကျိၤဝဲၤဒ့အံၤ, ဒီးတၢ်ဂဲၤလိာ်ဝဲတဆီဘၣ်တဆီ တတီဘၣ်တတီ တုၤလီၤလၢမုၢ်မဆါတနံၤအံၤန့ၣ် ပဟ့ၣ်တၢ်လၤတၢ်ကပီၤလၢအဝဲသ့ၣ်တဖၣ် တနီၤကလဲၤပူၤကွံာ်တ့ၢ်လံ, ဒီးတနီၤန့ၣ်အိၣ်မူဝဲလၢပသိးပကျါဒီးမၤဒံးတၢ်, ဒီးဖိလံၤသ့ၣ်တဖၣ်ကမၤဒံးတၢ်ဆူညါန့ၣ် မ့ၢ်တၢ်မုၢ်လၢ်ဒီးပဆၢဂ့ၤဆၢဝါဘၣ်အဂၤဒဲးစ့ၢ်ကီးန့ၣ်လီၤ. လၢတၢ်မၤလိဒီးတၢ်အိၣ်ဖှိၣ်ရိဖှိၣ်ဒီးတၢ်စံးဘျုးယွၤ တနံၤညါအံၤန့ၣ် ယနီၢ်ကစၢ်ဒၣ်ယဲလၢကရၢမိၢ်ပှၢ်ဒီးပဝဲဒၣ်ခဲလၢာ်ခဲဆ့ခၢၣ်စး အဲၣ်ဒိးစံးဘျုးဘၣ်က့ၤတၢ်အိၣ်ဖှိၣ်လၢတူၢ်လိာ်တၢ် ကဝီၤလၢတူၢ်လိာ်တၢ်လီၤ. သုကလီၤဘှံးလီၤတီၤ ယလဲၤဟးကွၢ်ပှၤလၢအဖီအီၣ်တ့ၤအီၣ်တၢ်သ့ၣ်တဖၣ်, ဒီးပှၤကတဲာ်ကတီၤတၢ်အီၣ်တၢ်အီ, စံးဘျုးစံးဖှိၣ်က့ၤအဝဲသ့ၣ်လၢတၢ်တူၢ်ဆါခီၣ်ဆါသး ကဘၣ်ကိးမံကိးဂဲၤ, ကဘၣ်ဟ့ၣ်လီၤသး, လဲၤမၤကဘၣ်လၢအဝဲသ့ၣ်သွဲၣ်ပသဲသး, မဲာ်ထံထီၣ်မဲာ်နိထီၣ် တညီဘၣ်လီၤ. အ security ဘၣ်ကိးမံကိးဂဲၤ, ဘၣ်ခီတၢ်တၢ်ဘံၣ်တၢ်ဘၢ, မ့ၢ်လၢပနၢ်ဟူခဲ ပှၤဟးနုာ်လီၤခးတၢ်လၢပဝဲဘါယွၤဆၢကတီၢ်ပူၤ, အဃိန့ၣ် တဘီတလီၢ်ဘၣ်, တၢ်အိၣ်ဖှိၣ်ကိးဖုဒဲး ပဘါယွၤနာ်က့ ပဘၣ်မၤလၢတၢ်ဘံၣ်တၢ်ဘၢအအိၣ်, အဃိသတးဒီး ပအဲၣ်ဒိးစံးဘျုးဘၣ်က့ၤအဝဲသ့ၣ်, စံးဘျုးဘၣ်က့ၤစ့ၢ်ကီး transportation ဘၣ်ဆှၢထီၣ်ဆှၢလီၤ ပှၤလၢတူၢ်လိာ်ပှၤလၢဟံၣ်လၢဃီသ့ၣ်တဖၣ် ဟ့ၣ်လီၤသး, နဘၣ် ကတဲာ်ကတီၤတၢ်လၢပဂီၢ် လၢတနံၤဘၣ်တနံၤ, ဒ်န့ၣ်အသိးစ့ၢ်ကီး ပှၤလၢမၤတၢ်ကဆၢဂ့ၤဆၢဝါမ့ၢ်ဂ့ၤ ကတဲာ်ကတီၤတၢ်လၢဒိလံာ်ဒိလဲၢ် အပဖိပလံၤသ့ၣ်တဖၣ်, ဒီးပှၤခဲလၢာ်ခဲဆ့ စံးဘျုးဘၣ်က့ၤသုလၢသုတၢ်မၤဂ့ၤဘၣ်ကစၢ်ယွၤအဃိန့ၣ်လီၤ. တၢ်အိၣ်ဖှိၣ်မ့ၢ်ဂ့ၤ, ကဝီၤမ့ၢ်ဂ့ၤ, ဒူၣ်ဖိထၢဖိတဒူၣ်ဂ့ၤတဒူၣ်ဂ့ၤ, ထံကီၢ်တဘ့ၣ်ဂ့ၤတဘ့ၣ်န့ၣ် မူလၢတၢ်သးခုကစီၣ်, ဒီးမၤတၢ်သးခုကစီၣ်အဃိသတးဒီး ဒိၣ်ထီၣ်ထီထီၣ် ဃုာ်ဒီးပသီထီၣ်ဝဲန့ၣ် ပသမၢလီၤတအိၣ်ဘၣ်, ဒီးပထံၣ်ဘၣ်အီၤပှဲၤမဲာ်ပှဲၤနါလီၤ. ခီဖျိလၢပကရၢမိၢ်ပှၢ် ဖိလံၤသ့ၣ်တဖၣ်နၤဒီးယၤ ပမၤတၢ်သးခုကစီၣ်အဃိသတးဒီး ပတဆံးလီၤစှၤလီၤဘၣ်, တဂုာ်က့ၤလီၢ်ခံဘၣ်, ဒိၣ်ထီၣ်ထီထီၣ်, ဒီးပအိၣ်ဒီးပပှၤနဲၣ်တၢ်လၢလုၢ်ဒိၣ်ပှ့ၤဒိၣ်တဂၤ, အဝဲဒ်တဘျီတခီၣ် ဘၣ်ဘၣ် break ယၤတစဲးတစဲး, အမနုၤအသးဆူၣ်, အဝဲသးဆူၣ်လီၤ နလူၤပိာ်ခံ မ့ၢ်တချုးနဘၣ်တဲအဃုသးဆူၣ် ဆှီလီၤတစဲး, တၢ်ကမၣ်ဝဲဖးယံာ်တဲအီၤခဲ ပက့ၤလူၤဘီတချုး, တၢ်ကီတၢ်ခဲကဘၣ်ဘၣ်လီၤ. ပတံၤဒါသရၣ်ဒိၣ်အဲၣ်မှံ ပှၤနဲၣ်တၢ် ဖဲထံၣ်ဘၣ်ယအိၣ်ဒီးတၢ်ဆူးတၢ်ဆါ လီၤဘှံးလီၤတီၤန့ၣ် အဝဲဒၣ်ကျဲၤခူသူၣ်တၢ်, ဝံၤဒီးဟဲအိၣ်သကိးခူသူၣ်ယၤ, တဲပၢ်သရၣ်ဒိၣ်ဧၢ, ယအိၣ်ဒီးတၢ်ကျဲၤတခါ, ယမၢပှၤဆှၢနၤလၢကီၢ်လၤသူကီၢ်, မ့ၢ်လဲၤန့ၣ် နကမၤန့ၢ်ဘၣ်နသူၣ်လၢအသီတဖျၢၣ်လၢချ့ ဒီးယကျဲၤဘၣ်စဲးတၢ်လၢာ်ဘူၣ်လၢာ်စ့ ပှၤကခီနၤတၢ် ကဘီယူၤလဲၤတၢ်ခဲလၢာ်, ယကကျဲၤန့ၢ်နၤလီၤ. အဃိန့ၣ်န့ၣ် ပှၤလၢနမ့ၢ်အၢၣ်လီၤန့ၣ် ယတၢ်ဝံသးစူၤလီၤ, ဟဲတုၤလၢအမဲရကၤဒ်ဒီး ယတက့ၤမၤကီၢ်လၤသူကီၢ်လၢၤဘၣ်, မ့ၢ်သံတၢ်ကသံဒၣ်ဝဲလီၤ. နလဲၤကွဲးသးလၢကီၢ်လၤသူကီၢ်ဝံၤန့ၣ် က့ၤနတၢ်ဆူးတၢ်ဆါဒီး နလဲၤအမဲရကၤကသံၣ်သရၣ်မ့ၢ်တကွၢ်နၤယၤ ကမၤလၢာ်ကၠီဝဲန့ၣ်, နမၤလဲၤကဒါကီၢ်လၤသူကီၢ် နလဲၤကျဲတဒံးဘၣ်ဒီး နသးသမူကဖျါခါဒီးလၢကျဲတဒံးဒီး, အဃိန့ၣ်ဒီး သုမူဂ့ၤဒီး ပခီကစၢ်ယွၤအတၢ်ဆၢကတီၢ် ဒီးပစံးဘျုးဘၣ်က့ၤသုလၢဘါထုကဖၣ်လၢယဂီၢ်, ယသ့ၣ်ညါလၢ ဖဲတဘျီဂ့ၤတဘျီဂ့ၤ တၢ်ကဲ social media ဆၢကတီၢ် ပမၤတၢ်ခူသူၣ်တန့ၢ်ဘၣ်, ပတအိၣ်ခူသူၣ်ဘၣ်, ပှၤထံၣ်ပှၤ, ဒီးပှၤမ့ၢ်ထံၣ်ယၤတဂၤတဂၤန့ၣ် သရၣ် ဃ့ဘါထုကဖၣ်လၢနဂီၢ် ဘါထုကဖၣ်လၢအဂီၢ် လဲၤပလဲၣ်ပလဲၣ်ပလဲၣ်န့ၣ် ပှၤကွၢ်ယၤန့ၣ် ပှၤသးကညီၤယၤ, ဒီးယၤန့ၣ် ယညၣ်န့ၣ်သူလီၤအကလၤသူ, ပှၤတနီၤထူၣ်သ့ၣ်ညါ, ယတၢ်အိၣ်ဖှိၣ်ဖိတဂၤလၢ န့ၣ်စ့ၢ်ကီးန့ၣ် ဘၣ်လၢယလဲၤထီၣ်ဆါအံၤ တၢ်တဘျီန့ၣ် ယကအုယီၤ, ယတမဲာ်ဆှးလၢၤဘၣ်. ဘျီဒီး ဘၣ်လၢတၢ်အိၣ်ဖှိၣ်ဖိတဂၤန့ၣ် ယလဲၤတၢ်ဆါအံၤ ဒီးပှၤဆီၣ်လၢလံာ်, ဖဲန့ၣ်န့ၣ် အဝဲတဲဖိခွါ ကလၤသူတဂၤကအုသီၣ်အံၤနူအံၤနၤ, ဘျီဒီးဖိခွါလဲၤလၢကပၤတဲ, မိၢ်, အဝဲန့ၣ်တမ့ၢ်ကလၤသူဘၣ်, သရၣ်ဒိၣ်, သရၣ်ဒိၣ်ဒီး ဖိအလံၤအတၢ်အိၣ်ဖှိၣ်ဖိမးဒီး တသ့ၣ်ညါလီၤသးလၢၤဘၣ် လၢတဆါအံၤန့ၣ်. အဃိန့ၣ်ဒီး တၢ် တၢ်လဲၤသးဒ်န့ၣ် တဘျီတခီၣ် ယသးကညီၤလိာ်သး ယက့ၤလၢအဝဲန့ၣ်ကသံၣ် ပလဲၤသရၣ်ဒိၣ်နံၤဖိတၢ်ပာ်စု ဖဲန့ၣ်ယသရၣ်မုၣ်အီၤအိၣ်လၢတၢ်လီၢ်ခံဒီး ပယၤန့ၣ်အိၣ်တၢ်မဲာ်ညါ ဒီးပှၤ introduce လၢသးမုၣ်ကထံဒါ ဒ်န့ၣ် အဝဲန့ၣ်သရၣ်ဒိၣ် ဟဲက့ၤလၢကီၢ်အမဲရကၤ ဒီးပှၤလၢတၢ်လီၢ်ခံ တဲတၢ်တဲလိာ်သးတဲ ဆိကမိၣ်ပှၤဟဲက့ၤလၢအမဲရကၤဒီးညၣ်ကဝါဒီး တဂၤလၢလၢကလီၤ ဒီးယသရၣ်မုၣ်တဲအီၤ တၢ်လၢ ပှၤလၢအမဲရကၤတဂၤအသူၣ်အီၤလီၤ အဃိန့ၣ်ဒီး တဘၣ်နီတမံၤဘၣ် ကစၢ်တၢ်ဖံးတၢ်မၤန့ၣ် ပမၤအီၤသ့လၢကျဲအပူၤ တနံၤညါတၢ်ဂ့ၢ်မိၢ်ပှၢ်န့ၣ် လၢယပာ်လီၤန့ၣ်မ့ၢ်ဝဲဒၣ် မၤန့ၢ်အဂ့ၤကတၢၢ် လၢယ့ၣ်ၡူးအဂီၢ်, မၤန့ၢ်အဂ့ၤကတၢၢ်လၢယ့ၣ်ၡူးအဂီၢ်. တၢ, ပှၤလၢကိးထီၣ်နၤန့ၣ် မ့ၢ်ယ့ၣ်ၡူးလီၤ. အဃိသတးဒီး မၤန့ၢ်ဒၣ်အဂ့ၤကတၢၢ်လၢယ့ၣ်ၡူးအဂီၢ်. ပှၤလၢကိးနၤန့ၣ် တမ့ၢ်ပှၤဂၤဘၣ်, မ့ၢ်ယ့ၣ်ၡူးလီၤ. လံာ်မးသဲအဆၢဖးဒိၣ် 4 အဆၢဖိ 18 တုၤလၢ 22 န့ၣ် ပသရၣ်မုၣ်တဂၤဖးထီၣ်တ့ၢ်လံဝဲလံ, ပတဖးလၢၤအီၤဘၣ်. မ့ၢ်ကစၢ်ယ့ၣ်ၡူးခရံာ်အတၢ် စးထီၣ်တၢ်သးခုကစီၣ်ခီၣ်ထံး လဲၤဝဲဒၣ်လၢပီၣ်လဲၣ် ကၤလံၤလါအနံၤ ဒီးထံၣ်ဘၣ် ပှၤမၤညၣ်သ့ၣ်တဖၣ်, စီၤပ့းတရူး ဒီးဒီပုၢ်ဝဲၢ်စီၤအၤဒြ့, စီၤယၤကိာ် စီၤယိၤဟၣ်, ဒီးအဝဲဒၣ်ကိးထီၣ်ဝဲ ပီၢ်ယံၤခံ, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤညၣ်ကျိၣ်စ့န့ၣ်အါဒိၣ်မး, အတၢ်ထူးတၢ်တီၤအိၣ်, အိၣ်ဒၣ်ချံကဘီ, တနံၤတနံၤ မၤညၣ်လၢပီၣ်လဲၣ်ပူၤ ဆါဝဲကန့ၢ်ဆံးအါလဲၣ်. ပှၤလၢအိၣ်ဘူးဒီးပီၣ်လဲၣ် ဃုဒံးဖိညၣ်ဖိသ့ၣ်ညါဝဲလီၤ. ပှၤလၢအိၣ်လၢပီၣ်လဲၣ်သ့ၣ်တဖၣ်လၢ ဒီးကဘီလဲၤဖံးတၢ်မၤတၢ်လဲၤမၤညၣ်န့ၣ် စ့န့ၣ်အါဒိၣ်မး, မ့ၢ်လဲၤလၢ Seattle လၢ Washington State လၢန့ၣ်န့ၣ် ပှၤကညီဖိတနီၤနီၤ အဝဲသ့ၣ်တဖၣ်လဲၤမၤလဲၤဃုအီၣ်ညၣ်လၢ Alaska ဒီးန့ၢ်ဘၣ်စ့အါဒိၣ်မး, နးဒုနး ဘၣ်ဆၣ်သနာ်က့ဒီးန့ၢ်ဘၣ်စ့. အဃိသတးဒီး ပှၤသ့ၣ်တဖၣ်အံၤဒ်အကျိၣ်စ့န့ၣ်အါ, နာ်က့ဒီးတုၤမ့ၢ်ကစၢ်ခရံာ်ကိးထီၣ်ဒီးသ့ၣ်ညါဝဲဒၣ်လၢ မ့ၢ်ကစၢ်ခရံာ်အတၢ်ကိးထီၣ်အဝဲသ့ၣ် ပာ်တ့ၢ်တၢ်ခဲလၢာ်ကဆ့ဒီး ပအိၣ်ဒီးကစၢ်ယ့ၣ်ၡူးခရံာ်အခံလီၤ. တကွၢ်လၢအတၢ်လၢလီၢ်ခံသ့ၣ်တဖၣ်န့ၣ်ဘၣ်. ဖုသၣ်ဖၠူၣ်လၢကစၢ်ခရံာ်ကိးထီၣ်အီၤအဆၢကတီၢ်န့ၣ် ဘၣ်လၢပှၤလဲၤဆါအီၤလၢဖၠါပူၤ ဒ်ကုၢ်အသိးတဂၤန့ၣ်လီၤ. တမ့ၢ်ပှၤလၢအိၣ်ဘၣ်လၢကၠိ အိၣ်ဘၣ်လၢကီၢ် တဖျိဒိၣ်ဖျိထီ တၢ်ထူးတၢ်တီၤတအိၣ် တၢ်စံးလီၤခီၣ်ခိၣ်တအိၣ် အလီၢ်အလၤတအိၣ် ဘၣ်ဆၣ်သနာ်က့ဒီး မ့ၢ်ပှၤကုၢ်ဖိတဂၤလၢကစၢ်ယွၤထံၣ်အီၤ ဖျိဖျိဖျါဖျါ, ဒီးကစၢ်ယွၤအဲၣ်ဒိးသူအီၤစူးကါအီၤလၢတၢ်သးခုကစီၣ်အဂီၢ်, ကဲထီၣ်ဝဲဒၣ်တၢ်သးဆိလၢပဝဲပှၤကညီအဂီၢ်. အဃိသတးဒီး ကစၢ်ယွၤတၢ်ကိးထီၣ်နၤဒီးယၤပဝဲဒၣ်သ့ၣ်တဖၣ်န့ၣ် ပနၢ်ပၢၢ်တသ့ဘၣ်. တဘျီဘျီပကအိၣ်လၢတၢ်ဖံးတၢ်မၤအါဒိၣ်မးအလီၢ်, တဘျီဘျီပကအိၣ်လၢတၢ်မူဒါလၢတၢ်ပဒိၣ်ပပှၢ်လၢသုးခိၣ်သုးနၢ်, ဒီးတဘျီဘျီပကအိၣ်ဒၣ်လၢတၢ်ကူၣ်လဲၤမၤကၤအဆၢကတီၢ်, ကစၢ်ယွၤကိးထီၣ်ပှၤ နၤယၤပဝဲဒၣ်သ့ၣ်တဖၣ်လၢပကမၤတၢ်အဃိသတးဒီး မၤန့ၢ်တၢ်အဂ့ၤကတၢၢ်တက့ၢ်. အဂ့ၢ်ဒ်အံၤ, ပှၤလၢကိးထီၣ်နၤန့ၣ်မ့ၢ်ယ့ၣ်ၡူးလီၤ. တခံ, ပာ်တ့ၢ်ဟီၣ်ခိၣ်တၢ်ထုးဃီဒီးပိာ်ကစၢ်ယ့ၣ်ၡူးခရံာ်အခံတက့ၢ်. လၢလံာ်မးသဲ 9:9 န့ၣ် ပသ့ၣ်ညါလံ ကစၢ်ယ့ၣ်ၡူးခရံာ် ဖဲန့ၣ်ထံၣ်ဝဲဒၣ်ပှၤတဂၤလၢအမံၤမ့ၢ်စီၤမးသဲအိၣ်လၢဃ့သွဲအလီၢ်, ဒီးအဝဲဒၣ်ပာ်တ့ၢ်ဝဲဒၣ်အလီၢ်အလၤ ကျိၣ်စ့တၢ်ဟဲနုာ်အါဒိၣ်မး, ပှၤလၢအကဲပှၤဃ့သွဲဆၢကတီၢ်ဖဲန့ၣ် အကျိၣ်စ့တနံၤတနံၤန့ၣ်ကန့ၢ်ဝဲဒၣ်ဆံးအါလဲၣ်န့ၣ် လံာ်စီဆှံတပာ်ဖျါဘၣ်ဆၣ်ဒီးပနၢ်ပၢၢ်သ့လီၤ. တၢ်လၢပှၤဃ့သွဲလၢထံဆၢကီၢ်ဆၢ, ယဟဲနီၣ်ကါလၢဝါခးလၢကီၢ်မူရၤလၢညါခီန့ၣ်, ပဘၣ်ဆှၢတိၢ်နဲၣ် ကလၤသူဒီးတလၢသ့ၣ်တဖၣ် တၢ်ဘူၣ်န့ၣ်အိၣ်လၢ ယလဲၤဟံးဒၣ်လၢမဲဆီး, ယလီၤစိာ်ဆှၢဒၣ်လၢ မီၣ်လမၠဲၣ် လၢန့ၣ်တဖၣ်, ဒီးလၢ gate န့ၣ်ပထံၣ်ဘၣ်, တနံၤတနံၤပှၤထၢတၢ်ခိတၢ်သွဲ, ပှၤလၢအအိၣ်ဘၣ်ညီနုၢ်လၢဝါခးလၢကီၢ်မူရၤကသ့ၣ်ညါဝဲ, ဘိၣ်ကၠီၣ်စွာ ဘိၣ်ကၠီၣ်စွာ gate န့ၣ်အမံၤဒိၣ်, ကလၤသူဒီးတလၢမ့ၢ်က့ၤဖၠါဝဲန့ၣ်န့ၣ် ပှၤဘၣ်တၢ်ဘူၣ်ဘၣ်လီၤအထွဲအမီၢ် တၢ်ဖိတၢ်လံၤသ့ၣ်တဖၣ်အါဒိၣ်မးလီၤ. ဒီးမ့ၢ်တတီၢ်တၢ်ခိတၢ်သွဲန့ၣ်, တနံၤတနံၤန့ၣ်ပထံၣ်ဘၣ် ပှၤလဲၤဆှၢဟါခီလီၤန့ၣ် ပှၤလဲၤဆှၢက့ၤတၢ်ကျိၣ်စ့သ့ၣ်တဖၣ်လၢ ပှၤခိၣ်ပှၤနၢ်ပှၤဘၣ်မၤတၢ်အိၣ်, ဘၣ်လဲၤဝံဒၣ်လၢတဲာ်သွ့ဟးအါဒိၣ်, န့ၢ်စ့အါဒိၣ်မးတနံၤတနံၤ, တၢ်ထၢတၢ်ခိတၢ်သွဲ, စီၤမးသဲကမၤန့ၢ်ကျိၣ်စ့အါဒိၣ်မးစ့ၢ်ကီး, ဘၣ်ဆၣ်သနာ်က့ဒီး တုၤမ့ၢ်ကစၢ်ယ့ၣ်ၡူးခရံာ်ကိးထီၣ်လီၤန့ၣ် အဝဲတလီၤကီလၢအကျိၣ်စ့, တလီၤကီလၢအလီၢ်လၤ ပာ်တ့ၢ်ဝဲ, ဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. ယအိၣ်ဒံးလၢကီၢ်မူရၤ ကဲကျဲးစၢးကရၢဖိအခါ, တဘျီယလဲၤထီၣ်တၢ်အိၣ်ဖှိၣ်လၢကဝီၤ, တီလၢမုၢ်ထီၣ်ကဝီၤတၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်တဖုဘၣ်တဖုပာ်ဖျါထီၣ် အတၢ်လိၣ် တၢ်မၢဖိတၢ်လိၣ်သ့ၣ်တဖၣ်တခါဘၣ်တခါဒီး လၢအကျါန့ၣ် ယနၢ်ဟူ တၢ် သဝီတဖျၢၣ်န့ၣ် ပှၤသူၣ်ကဖိသၢဝီလီၤ, လိၣ်ဘၣ်ပှၤလၢကလဲၤဟ့ၣ်လီၤသးလီၤ. နာ်က့ဒီးပဃုပှၤတၢ်မၢဖိတဘၣ်ဘၣ်. ဖဲန့ၣ်ယအိၣ်ယသးဟဲထိၣ်ထီၣ်လီၤဘၣ်ဒ်သိးကစၢ်ယွၤ ထိၣ်ဘၣ်ယသး, ယကဘၣ်လဲၤဖဲန့ၣ်လီၤ. ယဘၣ်လဲၤထီၣ်လံာ်စီဆှံကၠိ, မ့ၢ်ထီၣ်လံာ်စီဆှံကၠိမ့ၢ်ဖျိန့ၣ် ယကလဲၤမၤတၢ်ဖဲန့ၣ်, မ့ၢ်မၤတၢ်ဖဲန့ၣ် ယကမၤတုၤလၢတၢ်အိၣ်ဖှိၣ်ကဲထီၣ်တဖု, တၢ်အိၣ်ဖှိၣ်မ့ၢ်ကဲထီၣ်န့ၣ်ယၤ တုၤလၢယမ့ၢ်သံလီၤန့ၣ် ပှၤမ့ၢ်မၤစံးဘျုးစံးဖှိၣ် ဒ်သိးမၤ Jubilee မ့ၢ်ဂ့ၤ တၢ်စံးဘျုးစံးဖှိၣ်န့ၣ် ပှၤကယၢၤထီၣ်ဘၣ်ယမံၤတဘျီတဘျီ, တၢ်ဆိကမိၣ်န့ၣ် လဲၤတုၤလၢန့ၣ်ယၤ လဲၤတုၤလၢမ့ၢ်သံန့ၣ် ပှၤကယၢၤထီၣ်ဘၣ်ဒ်ပမံၤဒ်န့ၣ် အဒိသးခဲဖုသးဖု သရၣ်ဂံၢ်တၢ်သးန့ၣ် သံနာ်က့ အမံၤအိၣ်တ့ၢ်လံ ပှၤကတိၤလၢအဂ့ၢ်အကျိၤတကတၢၢ်လၢၤနီတဘျီဘၣ်. အစှၤတဲတနံၤတဘျီန့ၣ်ဘၣ်ဘၣ်ယၢၤထီၣ် ဖဲတၢ်သးခုကစီၣ်မုၢ်နံၤဒ်န့ၣ်အသိး, အလဲၤထီၣ်လံာ်စီဆှံကၠိ, ဘၣ်ဆၣ်သနာ်က့ဒီး ကစၢ်ယွၤတၢ်တိာ်ပာ်ဒီးပတၢ်တိာ်ပာ်တဒ်သိးဘၣ်. တုၤလၢဖျိထီၣ်ကၠိအီၤန့ၣ် လံာ်စီဆှံကၠိခိးကဒါက့ၤယၤ, တိၤထီၣ်ဖဲန့ၣ်နံၣ် 10, ဒီးဝံၤလီၢ်ခံဒီး လဲၤကဲထီၣ်တၢ်အိၣ်ဖှိၣ်သရၣ်လၢကံၢ်မဲနံၣ် 10, ဟဲတုၤအီၤလၢအမဲရကၤ, ကဲတၢ်အိၣ်ဖှိၣ်သရၣ်တုၤလၢပှဲၤထီၣ် 17 နံၣ် ဒီးတုၤလီၤ 18 နံၣ်လံ. အဃိန့ၣ်ဒီး မၤတၢ်သးခုကစီၣ်လၢယတၢ်အိၣ်မူန့ၣ် ယတမ့ၢ်ပှၤဖိသၣ်လၢၤဘၣ်, သးပှၢ်တဃဲၤ ခိၣ်ဘါမဲဖီၣ် တမ့ၢ်လၢအစ့လၢၤဘၣ်, ကဲထီၣ်အတူၢ်လၢာ်လံ, သူၣ်ဒီးကဲထီၣ်အတူၢ် မဲဒီးအတူၢ်, တၢ်ခဲလၢာ်ခဲဆ့ ဘၣ်ဆၣ်သနာ်က့ဒီး လၢကစၢ်ယွၤအဂီၢ်န့ၣ် သးတဟးဂီၤဘၣ်, တဆံးလီၤစှၤလီၤဘၣ်. မ့မ့ၢ်တခီန့ၣ် ပဘၣ်မၤတၢ်ဆူၣ်ဆူၣ်လံ, သုကထံၣ်ဘၣ်ယၤ ယဟးဃ့ၢ်ထီၣ်ဃ့ၢ်လီၤဒီး camera ဒီး ကိးယကါယၤ ဘၣ်ဆၣ်သနာ်က့ဒီး ယတၢ်န့ၣ်မ့ၢ်ဒၣ်ဝါသနာ, ဒ်သိးသရၣ်ယဆဲဂ့ၤ ဝါသနာ, တၢ်ခဲအံၤန့ၣ် ပှၤခါလၢ social media န့ၣ် ပ KBC USA လၢပစးထီၣ်သီတုၤလၢခဲအံၤန့ၣ် ယၤမၤတၢ် ယတၢ်န့ၣ်မတၤတဂၤမး တဟ့ၣ်ဂံၢ်ဘါ တၢ်တဂၤမးတတြီယၤစ့ၢ်ကီး, ယလဲၤ ယမၤဒီးကဲထီၣ်က့ၤ ယထံၣ်လၢအဘျုးအဖှိၣ်ကစီဒီ, တၢ်ဂီၤလၢညါခီပစးထီၣ်ဆီဆီန့ၣ် ပာ်ကးအိၣ်လံ, အဃိသတးဒီး တဘျီတခီၣ်ပှၤမ့ၢ်လိၣ်ဘၣ်ဒီးပှၤဟဲက့ၤလၢယအိၣ်လံ, ဒီးပစံးဘျုးဘၣ်ကစၢ်ယွၤအဘျုးအဖှိၣ် လၢဒုးမၤပှၤတၢ်မၤဒီးပတၢ်တိာ်ပာ်လၢကစၢ်ယွၤကိးပှၤဒီးတၢ်ကဲထီၣ်လိၣ်ထီၣ်အသးန့ၣ် တဒ်သိးလိာ်အသးလၢပတၢ်ဆိကမိၣ်ဘၣ်. သၢန့ၣ် သ့ၣ်ညါလၢယ့ၣ်ၡူးအိၣ်ဒီးနၢ်ထီဘိ မးသဲ 28:18 န့ၣ် 18 တုၤလၢ 20 န့ၣ် ပနၢ်ဟူဘၣ်, မ့ၢ်ပှၤဖးတၢ် ပာ်ဖျါထီၣ်လံ. ဒီးလၢအကျါတဘီတဲဒၣ် ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤ တုၤတၢ်အဆိကတၢၢ်လီၤ. တၢ်သးခုကစီၣ်တၢ်ဖံးတၢ်မၤစးထီၣ်သးခီၣ်ထံးတဘီတလီၢ်ဘၣ်. လၢပစးထီၣ် KBC USA သီသီအခါစ့ၢ်ကီး ကျိၣ်စ့တအိၣ်ဘၣ်. ဒီးပကဘၣ်ဟံးန့ၢ် center ဒ်သိး ပကပာ်ပမံၤလၢတၢ်အိၣ်ဖှိၣ်မနုၤတဖုလဲၣ် ကီစ့ၢ်ကီးလီၤ. ဖဲန့ၣ်အခါန့ၣ် တၢ်စးထီၣ်သးသီသီန့ၣ် တၢ်အိၣ်ဖှိၣ်တအိၣ်ဒံးအါအါဒံးဘၣ်. အဃိသတးလၢခံန့ၣ် ပအိၣ်ဒီးတၢ်စံၣ်ညီၣ်တဲာ်လၢပကပာ်လီၤခၢၣ်သးဖဲ FKBC လၢဝ့ၢ် Saint Paul, Minnesota, ဒီးပ KBC USA စးထီၣ်သးခီၣ်ထံးခီၣ်ဘိန့ၣ် ပပာ်အမံၤဖဲန့ၣ်, ဒီးတဆီဘၣ်တဆီဒီးလၢခံဒီး ပဒိးန့ၢ်ဘၣ်က့ၤ ဝဲၤလီၤ ပဒိးန့ၢ်ဘၣ်က့ၤ လံာ်စီဆှံကၠိ, လံာ်စီဆှံကၠိစးထီၣ်သးစ့ၢ်ကီး တၢ်ကီတၢ်ခဲအိၣ်အါမး, ဝံသးဒိၣ်သးဂ့ၤအိၣ်ဒီးတၢ်သူၣ်စူၤသးဂဲၤ ဂဲၤလိာ်ဝဲဒၣ် ဒီးဖံထံမုၣ်ဖဲန့ၣ်အခါ, ဒီးပဟဲစ့ၢ်ကီးဖဲအံၤလၢ သးစၢ်တၢ်မၤလိဆိကတၢၢ်တဘျီ, ဖဲန့ၣ်န့ၣ်အိၣ်ဒီးဖုသရၣ်ဒိၣ်ရှဲကဝံဟဲ, သရၣ်ဒိၣ် Doctor လၢၢ်ထူမ့ၢ်ဂ့ၤ, ဒီး ABC အသရၣ်မုၣ်, သရၣ်မုၣ် Florence Lee, သရၣ်မုၣ် အဝဲန့ၣ် ရိထါသ့ၣ်တဖၣ်, ဒီးပတဲသကိးတၢ်ဘၣ်ဃးဒီး constitution အဂ့ၢ် စးထီၣ်တဆီဘၣ်တဆီ, ဒီးဖီၣ်ဝံၤတၢ်အိၣ်ဖှိၣ် ဖဲန့ၣ်အခါန့ၣ် ဖံထံမုၣ် အဝဲဒၣ်တီခိၣ်ရိၣ်မဲဝဲဒီးတူၢ်လိာ်ဝဲဒၣ် တၢ်မၤလိအဆိကတၢၢ်လၢသးစၢ်, ခဲအံၤန့ၣ် ပထံၣ်ဘၣ်သးစၢ်သ့ၣ်တဖၣ် မ့ၢ်လဲၤတၢ်အိၣ်ဖှိၣ် တၢ်မၤလိတဘျီဘျီအိၣ်လၢ 400, 500 လီၤလးဒိၣ်မး, မ့ၢ်တၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ်ပနီၣ်လီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ် လၢကစၢ်ယွၤတၢ်ဃုထၢထီၣ်ပှၤဒီး တလဲၤသဒၣ်ပှၤဘၣ်. မ့မ့ၢ်တခီန့ၣ် အိၣ်ဒီးပှၤဒီးမၤဒိၣ်ထီၣ်ထီထီၣ်အတၢ်သးခုကစီၣ် တတီၤဘၣ်တတီၤ လၢတနံၤဘၣ်တနံၤန့ၣ်လီၤ. လွံၢ်, အဝဲဒၣ်နာ်န့ၢ်နၤအဃိဒီးမၢလီၤနၤလီၤ. ပှၤကညီတဂၤလၢပတနာ်န့ၢ်အီၤန့ၣ် ပမၢလီၤအလီၢ်ဒိၣ်ဘၣ်. ဘၣ်မနုၤအဃိလဲၣ်, နမ့ၢ်မၢပှၤတဂၤလဲၤပှ့ၤတၢ် နဟ့ၣ်လီၤတိၢ် မ့ၢ်တဲက့ၤ report နဟ့ၣ်နၤပာ်ဆၢဘၣ်အသိးန့ၣ် အဝဲန့ၣ်န့ၣ် လၢခံဘျီတဘျီန့ၣ် နတနာ်န့ၢ်အီၤလၢၤဘၣ်. ဒ်န့ၣ်အသိးစ့ၢ်ကီး နၤယၤပဝဲဒၣ်သ့ၣ်တဖၣ်လၢပမၤတၢ်သးခုကစီၣ်တၢ်ဖံးတၢ်မၤ မ့ၢ်လၢ ကစၢ်ယ့ၣ်ၡူးခရံာ်နာ်န့ၢ်နၤယၤပဝဲဒၣ်သ့ၣ်တဖၣ် လီၤတံၢ်လီၤဆဲး အဃိသတးဒီး ဃုထၢထီၣ်နၤယၤပဝဲလၢပကမၤတၢ်လီၤ. အဝဲနာ်န့ၢ်နၤအဃိဒီး မၢလီၤနၤလီၤ. တဘၣ်ကဒံကဒါဘၣ်. သရၣ်တၢ်အိၣ်ဖှိၣ်သရၣ်အိၣ်တဂၤ အဝဲဒၣ်န့ၣ် ကွၢ်တၢ်အိၣ်ဖှိၣ်လၢတၢ်အိၣ်ဖှိၣ်ဆံးဆံးတဖုဒီးတၢ်ကွၢ်ထွဲအီၤတန့ၢ်တလီၤ လီၤတံၢ်လီၤဆဲးဘၣ် အဖိအါစ့ၢ်ကီး. ဘၣ်ဆၣ်ဒီးဖဲန့ၣ်အခါန့ၣ်ဘၣ်လၢ အဝဲန့ၣ် တၢ်သးခုကစီၣ်ဝဲၤကျိၤလၢထံဂၤကီၢ်ဂၤ ဟ့ၣ်လီၤအိၣ်ဒီး project လၢကဆီၣ်ထွဲမၤစၢၤတၢ်သးခုကစီၣ်အဃိသတးဒီး လဲၤတဲအီၤသရၣ်ဧၢ, နတၢ်အိၣ်ဖှိၣ်ဖိ လုၢ်အီၣ်နၤတလၢတပှဲၤဘၣ်, ဟဲမၤသကိးတၢ်ဒီးယၤ, ယကဟ့ၣ်နၤဟံၣ်, ယကဟ့ၣ်နၤ motorcycle မီတီကါ, ယကဆှၢန့ၢ်နဖိလၢကၠိ, တၢ်လၢနလိၣ်ဘၣ်လါလဲ ယကဟ့ၣ်နၤဂ့ၤကတၢၢ်လီၤ. အဝဲတဲတၢ်အိၣ်ဖှိၣ်သူၣ်က့သးပှၢ်တၢ်အိၣ်ဖှိၣ် ခဲန့ၣ်မ့ၢ်လၢ သုကွၢ်ထွဲတန့ၢ်အဃိ ယကလဲၤမၤသကိးဒီးပှၤတဂၤန့ၣ်လီၤ. တၢ်အိၣ်ဖှိၣ်ဃ့ကညးသရၣ်ဧၢ ဝံသးစူၤလဲၤတဂ့ၤမး, ပကကွၢ်ထွဲနၤတသ့ဖဲသ့လီၤမး, နတလီၤဒိဘၣ်ဘၣ်န့ၣ်, အဝဲတဲတန့ၢ်ဘၣ်, တန့ၢ်ဒီးလဲၤန့ၣ်, လဲၤဒီးအခီၣ်ထံးဒီးမ့ၢ်ကစီဒီ, ပှၤကွၢ်ထွဲအီၤဂ့ၤဒိၣ်မး, ဒီးအီၣ်ဘၣ်အီဘၣ် ဒီးဖိထီၣ်ဘၣ်ကၠိ အိၣ်ဘၣ်လၢဟံၣ်လိာ်ကျိၤသွါ, ဘၣ်ဆၣ်သနာ်က့ဒီး တၢ်လၢပှၤဟဲမၤတၢ်သးခုကစီၣ်လၢ ထံဂၤကီၢ်ဂၤန့ၣ် အိၣ်ဒီး project အနံၣ်အလါ, တုၤလၢအဝဲဒၣ် အနံၣ်အလါပှဲၤဒီး ပှၤထံၣ်ဂ့ၢ်ဘၣ်စုတၢ်မၤစၢၤ ပှၤက့ၤလၢပှၤထံပှၤကီၢ်, အဝဲအိၣ်တ့ၢ် တၢ်ကီတၢ်ခဲဘၣ်အီၤ, တၢ်ဆီၣ်ထွဲတအိၣ်လၢၤဘၣ် ဒီးတကဲဘၣ်တၢ်အမူဒါဒိၣ်နီတမံၤလၢၤဘၣ်. ဖဲန့ၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်နၢ်ဟူဒီးလဲၤကိးက့ၤသရၣ်ဧၢ, ပတသးပ့ၤနီၣ်နၤဘၣ်, ပတသးဟ့နၤဘၣ်, ပအဲၣ်ဒၣ်နၤဒ်လၢညါအသိးလီၤ. ဟဲက့ၤဒီးမၤတၢ်လၢပတၢ်အိၣ်ဖှိၣ် ကဲက့ၤပတၢ်အိၣ်ဖှိၣ်သရၣ်မး, ဒီးအဝဲဒၣ်က့ၤမၤက့ၤဝဲဒၣ်န့ၣ်လီၤ. မ့ၢ်တၢ်မၤလိလၢနဂီၢ်လၢယဂီၢ်စ့ၢ်ကီးလီၤ. လၢတၢ်မၤတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် မ့ၢ်ကစၢ်ယ့ၣ်ၡူးခရံာ်နာ်န့ၢ်နၤဒီးယၤသ့စ့ၢ်ကီးဧါ. အကတၢၢ်တမံၤလီၤ. မ့ၢ်လၢကစၢ်ယ့ၣ်ၡူးခရံာ်ကိးထီၣ်နၤအဃိသတးဒီး မၤန့ၢ်အဂ့ၤကတၢၢ်, အဂ့ၢ်ဒ်အံၤ, အဝဲဒၣ်ကဆိၣ်ဂ့ၤနၤလၢတၢ်ဖံးတၢ်မၤသ့ၣ်တဖၣ်အပူၤလီၤ. ဒီးမၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုခိၣ်ဒီးသုထံလီၤ. ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. တထူးတီၤဘၣ်ဆၣ်သနာ်က့ဒီးတဖှီၣ်ဘၣ်. ကိးလၢတနံၤအဂီၢ်တနံၤအဂီၢ်န့ၣ် ကစၢ်ယွၤကလုၢ်အီၣ်လုၢ်အီနၤဒီးယၤ လၢပမၤအတၢ်မၤအဃိလီၤ. တၢ်အိၣ်ဖှိၣ်လၢအမူန့ၣ် မၤတၢ်သးခုကစီၣ်, ပှၤတဂၤဘၣ်တဂၤ, ထံကီၢ်တဘ့ၣ်ဘၣ်တဘ့ၣ်, ဒီး KBC USA မူထီၣ်ဂဲၤထီၣ် ဒိၣ်ထီၣ်ထီထီၣ် မံၤဟူသၣ်ဖျါန့ၣ် မ့ၢ်ဒၣ်လၢပမၤသကိးတၢ်သးခုကစီၣ်အဃိလီၤ. ကညီမုၣ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိန့ၣ်လီၤ.